ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ December 28 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်ကတီၢ်ခံထံၣ်န့ၣ် မ့ၢ်လၢသုးက့လွံၢ်လီၢ်ကဝီၤတၢ်ကစီၣ်လီၤနီၤ. သုးက့လွံၢ်နီၤ ထံခံကီၢ်ဆၢကျဲ ကီၢ်သူလ့ၤသုးမုၢ်ဒိၣ်ကးတံာ်ဃာ်ဝဲတၢ်ကစီၣ်ပာ်ဖျါတခါနီၤ. ခံဂၤန့ၣ်သုးက့လွံၢ်နီၤ ဒုၣ်ဒါလၢ ဆှၢထီၣ်တၢ်အီၣ်လၢဝ့ၢ်မံးတၢ်နီၤ. ပယီၤန့ၣ်ကွဲးလၢမံးတၢ်မးနီၤ မ့ၢ်ပှၤကညီကွဲးလၢဝ့ၢ်မတၤနီၤ. KNU သုးက့လွံၢ်ဖီၣ်ဃာ်ဝဲဒၣ်နီၤ တၢ်ကစီၣ်ပာ်ဖျါ လၢသုးက့လွံၢ်တၢ်ကစီၣ်လီၤနီၤ. ဖဲဒဝဲၢ်ကီၢ်ဆၣ်နီၤ ဖဲမံးတၢ်ဒီးထံခံကျဲအကျိၤနီၤ ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်န့ၣ် ဖဲမဟါတနံၤစးထီၣ်ဝဲဒၣ်န့ၣ်နီၤ ကးတံာ်ဃာ်ဝဲအိၣ်ဝဲဒၣ်န့ၣ် ထုးထီၣ်လီၤဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ထုးထီၣ်လီၤဝဲတၢ်ကစီၣ်ပာ်ဖျါဝဲအသိးန့ၣ် ထံခံကျဲတုၤလၢကီၢ်ဆၢနီၤ ကျဲသ့ၣ်တဖၣ်န့ၣ်ဒီး ကါဖးဒိၣ်ကါဖိသ့ၣ်တဖၣ်န့ၣ် တပျဲလဲၤက့ၤလၢၤဘၣ်နီၤ. မ့ၢ်လၢကီၢ်သူလ့ၤသုးမုၢ်ဒိၣ် ဆၣ်ကဆီလီၢ်ခၢၣ်သးဝဲၤလီၢ်ခိၣ်သ့နီၤ ထုးထီၣ်လီၤဝဲတၢ်ကစီၣ် က့ညါလီၤ ထုးထီၣ်လီၤပာ်ဖျါတၢ်ကစီၣ်အတံၢ်အလ့နီၤ အဒၣ်ပျီပျီရှဲရှဲန့ၣ်လီၤနီၤ. ပှၤလၢအသူဝဲဒၣ်ကျဲဖဲန့ၣ်သ့ၣ်တဖၣ်န့ၣ်နီၤ ခဲအံၤန့ၣ် ထံၣ်ဝဲဒၣ်တၢ်ကီတၢ်ခဲနီၤ ခီဖျိလၢ အတၢ်တဒုးသ့ၣ်ညါဆိဘၣ်နီၤ ခီဖျိ မ့ၢ်ပတံာ်ဃာ်ကျဲကဒုးသ့ၣ်ညါဆိဝဲတသီခံသီန့ၣ် ခဲအံၤန့ၣ် ပှၤလၢလဲၤက့ၤဖဲန့ၣ်သ့ၣ်တဖၣ်န့ၣ် မ့ၢ်ဒၣ်လၢပှၤကလဲၤထီၣ်လၢကီၢ်လၢယိၤကီၢ်တပၤမးနီၤ. ဘၣ်န့ၣ် လဲၤထီၣ်ယိၤကီၢ်ဘၣ်န့ၣ် ခဲအံၤန့ၣ် ယိၤကီၢ်န့ၣ် စးထီၣ်လါ December လါ January ထီၣ်ဘျီန့ၣ်ယါ အကမၤက့ၤဝဲဒၣ်တၢ်ဂီၤမးနီၤ ခီဖျိတၢ်ဂီၤလၢဘၣ်လဲၤငါဝဲလဲၤမၤတၢ်မၤသ့ၣ်တဖၣ်ခံမံၤတမံၤ မ့ၢ်လၢ တၢ်ဂီၤလၢပှၤ တနီၤနီၤဘၣ် ဖီၣ်ဝဲဒၣ်ကီၢ်ကၠီၣ်တဲၣ်တၢ်ဂီၤမဲာ်လံၣ်ဆူၣ်မးနီၤ သ့ၣ်တဖၣ်ကအိၣ်ယံၤကန့ၣ်အဃိန့ၣ် ပှၤသ့ၣ်တဖၣ်န့ၣ် ခဲန့ၣ် ကလူးက့ၤထီၣ်ဝဲလၢကီၢ်ကၠီၣ်တဲၣ်တကပၤနီၤ က့ၤထီၣ်ဝဲလၢကမၤက့ၤဝဲဒၣ်ဘၣ်လဲၤငါကမၤက့ၤဝဲဒၣ်မဲာ်လံၣ်ဆူၣ်နီၤ မဲာ်လံၣ်ဆူၣ်န့ၣ် မ့မ့ၢ်လၢပှၤအိၣ်ဖျဲၣ်လၢ ကီၢ်ကၠီၣ်တဲၣ်ပူၤန့ၣ် ပှၤကဟ့ၣ်ဝဲတၢ်ဂီၤဝါလီၤမးနီၤ မ့မ့ၢ်လၢ အအိၣ်ဖျဲၣ်လၢကီၢ်ပယီၤသ့ၣ်တဖၣ်ဒီး တၢ်ကဟ့ၣ်ဝဲလၢ စထနနီၤ တၢ်လၢစထနန့ၣ် ကကဲထီၣ် passport မးနီၤ passport န့ၣ်မ့ၢ်ဖီၣ်လံဘျီန့ၣ် နလဲၤက့ၤတဘျ့မးနီၤ တလိၣ်ကွဲးလၢ ဘၣ်နုယၣ်လဲၤက့ၤထီၣ်က့ၤလီၤဘၣ်န့ၣ် လဲၤတဘျ့န့ၣ်လီၤနီၤ. ကန့ၣ်အသိးန့ၣ် ခဲန့ၣ် တၢ်ကီတၢ်ခဲကဲထီၣ်ဝဲလၢပှၤပ့ၤဃာ်ဝဲကျဲန့ၣ်နီၤ ဒီးတၢ်ကီတၢ်ခဲန့ၣ် အိၣ်ဝဲဘၣ်ဆၣ်နာ်က့ဒီး ဒ်သိးတၢ်ကစီၣ်ပာ်ဖျါအသိးန့ၣ် ကျဲဝဲန့ၣ်န့ၣ် ဒုၣ်ဒါသုးမီၤစိရိၤန့ၣ် အသုးကျိၤန့ၣ် ဟဲထီၣ်မးနီၤ တၢ်ဟဲထီၣ်ဟီၣ်လီၢ်ကဝီၤန့ၣ် တကးဒံးဘၣ်ဒီး ဘၣ်ထဲဒုၣ်ဒါသုးမီၤစိရိၤသုးကျိၤနီၤ ကဒဲကဒဲနာ်က့န့ၣ် တၢ်ဟဲလူၤ အဝဲဒၣ်သုးက့လွံၢ် KNLA သုးမုၢ်ဒိၣ်ဖဲန့ၣ်တဖၣ် တၢ်ဟဲလူၤခးဝဲ KTLA မး ကန့ၣ်အဃိန့ၣ် ခဲန့ၣ် ပတံာ်ဃာ်ဝဲကျဲန့ၣ်နီၤ ကပၣ်ဃုာ်ဝဲန့ၣ်နီၤ. အဝဲန့ၣ်မ့ၢ်လၢ ပဝဲဒၣ်သုးက့လွံၢ်တကပၤနီၤ KTLA ကီၢ်သူလ့ၤသုးမုၢ်ဒိၣ်ကးထံၣ်က့ၤဝဲဒၣ် ဝ့ၢ်မတၤ ဝ့ၢ်မတၤ sorry မံးတၢ်မၠိနီၤ စးထီၣ်လၢဝ့ၢ်မတၤတုၤလၢဝဲဒၣ် ထံခံကီၢ်ဆၢမးနီၤ ကျဲမုၢ်ဖးဒိၣ်သ့ၣ်တဖၣ်န့ၣ် ဒီးအဝဲဒၣ် KTLA ထုးထီၣ်လီၤဝဲ statement န့ၣ် ဖဲမဟါတနံၤလံမးနီၤ အ statement န့ၣ် ရၤလီၤဝဲန့ၣ် ထံၣ်ဝဲဒၣ်တၢ်ကစီၣ်အဂ့ၢ်အကျိၤမး ကွဲးလီၤဝဲလၢ statement လီၤ. ခဲအံၤန့ၣ် KTLA ထုးထီၣ်လီၤဝဲလၢ statement ရၤလီၤဝဲလၢကန့ၣ်အဃိန့ၣ် ပှၤလၢမ့ၢ်တဒိကနၣ်မ့ၢ်လဲၤမ့ၢ်က့ၤ တဂၤလၢ်လၢ်နီၤ တၢ်မ့ၢ်ကဲထီၣ်သးတမံၤမံၤန့ၣ် ဝဲဒၣ် KTLA သုးမုၢ်ဒိၣ်န့ၣ် တဟံးမူဒါဘၣ်နီၤ အဝဲကွဲးဖျါလီၤဝဲရှဲရှဲပျီပျီန့ၣ်လီၤနီၤ. ဒီးလီၢ်ကဝီၤဖဲနာ်က့န့ၣ် အပူၤကွံာ်န့ၣ်မး တၢ်ခးလိာ်သးခဲထီၣ်န့ၣ် မ့ၢ်ဒၣ်လီၢ်ကဝီၤဖဲန့ၣ်လီၤနီၤ. KTLA ဒီး KNA ခးလိာ်သးဖဲန့ၣ် ဖဲအပူၤကွံာ်ဒီးန့ၣ် တၢ်ခးလိာ်သးန့ၣ် ဘၣ်ဒိဝဲဒၣ်ယဲၢ်ဂၤနီၤ. ဒီးလၢအပူၤကွံာ်န့ၣ် ဖီၣ်သမူန့ၢ်ဝဲဒ်ဝဲဒၣ် KTLA အသုးမုၢ်ဒိၣ် 14 ဂၤနီၤ. ပှၤ 14 ဂၤန့ၣ် ခဲအံၤန့ၣ် ပျဲက့ၤဝဲဒၣ် ပျဲက့ၤဝဲန့ၣ် တၢ်ကစီၣ်န့ၣ် ပာ်ဖျါတအိၣ်ဒံးဘၣ်နီၤ. အဝဲမ့ၢ်လၢ ဘၣ်ဃးလၢ KTLA ကးတံာ်ဃာ်ဝဲကျဲဝ့ၢ်မတၤလဲၤတုၤလၢဝဲဒၣ်ထံခံကီၢ်ဆၢနီၤ ကါကျဲအကျိၤနီၤ. ဒီးကစဲးတဲကဒီးလၢ သုးက့လွံၢ်လီၢ်ကဝီၤနီၤ တၢ်ဟးဂီၤန့ၣ်မ့ၢ်လၢ KNU ကီၢ်သူလ့ၤ KNU KNLA သုးမုၢ်ဒိၣ် ဖီၣ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဆှၢဝဲတၢ်အီၣ်ကါတခိၣ်နီၤ. ဖဲဝ့ၢ်မတၤန့ၣ် အဒုၣ်ဒါသုးမီၤစိရိၤနီၤ ကဆှၢဝဲတၢ်အီၣ်လၢဝ့ၢ်မတၤတၢ် မံးတၢ်မၠိၣ်နီၤ ပို့မဲ့ စစ်ကောင်စီ ရိက္ခာကားတစ်စီးကိုနီၤ KNU တပ်မဟာ 4 သိမ်းဆည်း တၢ်အီၣ်န့ၣ်ကဆှၢဃီဝဲလၢဝ့ၢ်မတၤနီၤ. ကန့ၣ်အဃိန့ၣ် ကါတခိၣ်န့ၣ် ဝဲဒၣ် KNU သုးက့လွံၢ်သုးမုၢ်ဒိၣ်သ့ၣ်တဖၣ် ဖီၣ်ဃာ်သ့ဝဲအတၢ်နီၤ တၢ်ကစီၣ်ပာ်ဖျါဝဲနီၤ. ဒဝဲၢ်ကီၢ်ဆၣ်ဖဲဝ့ၢ်မတၤနီၤ ဒုၣ်ဒါသုးမီၤစိရိၤ အဝဲဒၣ်အသုးကလၢၤသ့ၣ်တဖၣ်န့ၣ် လၢအအိၣ်တ့ၢ်ဝဲဖဲန့ၣ်သ့ၣ်တဖၣ်န့ၣ် ကဆှၢဝဲတၢ်အီၣ်ကန့ၣ်အသိးန့ၣ် ပဝဲဒၣ် KNU သုးက့လွံၢ် KNU သုးမုၢ်ဒိၣ်သ့ၣ်တဖၣ်န့ၣ် ဖီၣ်တ့ၢ်ဃာ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဖီၣ်န့ၢ်ဝဲန့ၣ်လၢ လါ December 26 သီနီၤ မုၢ်ဟါလီၤခီဆၢကတီၢ်န့ၣ် ဖီၣ်န့ၢ်ဝဲဖဲ ကျောက်မဲတောင် ကၠီၣ်မဲတီၤသဝီနီၤ, ဒီးကၠီၣ်မဲတီၤ အိၣ်ဝဲလၢကၠီၣ်မဲတီၤသဝီ ကလဲၤဆူမ့ၣ်တၤဝ့ၢ်မတၤနီၤ, ကါလဲလဲၤထီၣ်ဝဲတခိၣ်န့ၣ်နီၤ, ဟဲတုၤဝဲဖဲ ဟိန္ဒူထံကျိနီၤ, ဟိန္ဒူသဝီဂီၤထံးန့ၣ်, တၢ်လီၢ်တတီၤန့ၣ် ပှၤဖီၣ်ဃာ်ဝဲန့ၣ်လီၤနီၤ. ပှၤဖီၣ်တၢ်န့ၣ်မ့ၢ်ဝဲလၢ KNLA သုးက့ 4 သုးရ့ၣ် 12 အပှၤသ့ၣ်တဖၣ်န့ၣ်လီၤနီၤ. အယ့ၣ်ခးတၢ်အီၣ်တၢ်အီသ့ၣ်တဖၣ်န့ၣ် ဟဲဆှၢဝဲန့ၣ်, ဟဲဆှၢလီၤဆီကနီၤ, တဟဲတီဝဲလၢ ကါလၢပှၤတီဟီၣ်ခိၣ်တၢ်, ဟဲဆှၢလၢပှၤတီဟီၣ်ခိၣ်, တဘျီန့ၣ် ဟဲထီၣ်ဝဲဘျီန့ၣ်ဒီး ပှၤသ့ၣ်ညါဝဲလၢတၢ်အီၣ်တၢ်အီသ့ၣ်တဖၣ်န့ၣ် မ့ၢ်ဒုးသုးမီၤစိရိၤတၢ်အဃိန့ၣ်ဒီး ပှၤသ့ဝဲဒၣ်ပၠးလီၤနီၤ. ဘၣ်မနုၤလဲၣ် ဝ့ၢ်မတၤန့ၣ် ခဲအံၤဒၣ် ကမျၢၢ်ထံဖိကီၢ်ဖိတအိၣ်လၢၤဘၣ်နီၤ. ကမျၢၢ်ထံဖိသ့ၣ်တဖၣ် တၢ်ဃ့ၢ်တၢ်ဂုာ်ဝဲလၢစီလံမးနီၤ ဖဲဝ့ၢ်မတၤန့ၣ်, တဘျီဒီးပှၤဖီၣ်န့ၢ်ဝဲဒၣ် ပှၤနီၣ်ကါကစၢ်တဂၤန့ၣ် ပှၤသံကွၢ်န့ၣ် အၢၣ်လီၤဝဲ တၢ်သ့ၣ်တဖၣ်မ့ၢ်ဒုးသုးမီၤစိရိၤတၢ်အီၣ်တၢ်အီမး ယ့ၣ်ခးသ့ၣ်တဖၣ်န့ၣ်လီၤနီၤ. ဒီးလၢဝ့ၢ်မတၤန့ၣ် အပူၤကွံာ် 2024 လါ February ဆၢကတီၢ်နာ်က့ၤနီၤ, တၢ်ဘၣ်တိသဂၢၢ်လိာ်သးတၢ်ဒုးကဲထီၣ် ဒုးသုးမီၤစိရိၤတဖၣ်န့ၣ် သူဝဲဒၣ် ကဘီယူၤဟဲတ့ၢ်လီၤဝဲမ့ၣ်ပိၢ်အါအဂီၢ်နီၤ, ဒီးပှၤသ့ၣ်တဖၣ်စးထီၣ်လၢန့ၣ်တခါန့ၣ် စံၣ်ဝဲဒၣ်တုၤလၢခဲအံၤလီၤနီၤ. ဖီၣ်န့ၢ်ဝဲဒၣ်ဟုသးန့ၣ် ဟုသးခဲလၢာ်န့ၣ် 68 ထၢၣ်ဒီးတၢ်အီၣ်တၢ်အီဒီးသိဒီးပဲတၢ်အီၣ်တၢ်အီန့ၣ်နီၤ, အဂုၤအဂၤသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤနီၤ. ဒုးသုးမီၤစိရိၤန့ၣ်ဒီး ခဲအံၤန့ၣ် ဖဲဝ့ၢ်မတၤအဝ့ၢ်န့ၣ် ဒုးသုးမီၤစိရိၤအသုးကလၢၤအိၣ်တ့ၢ်သ့ၣ်တဖၣ်န့ၣ် အဝဲဒၣ်ထၢထီၣ်ဝဲတၢ်အီၣ်တၢ်အီခံမံၤတမံၤ အသုးကျိၤန့ၣ် ဟဲထီၣ်ဖဲန့ၣ် အဂံၢ်ဘါအိၣ်အါဂီၢ်နီၤ, သုးကျိၤဂံၢ်ဘါန့ၣ် အိၣ်ဝဲပှၤနီၣ်ဂံၢ်ဒီးအိၣ်ဝဲ 300 မးနီၤ အသုးကျိၤန့ၣ် ဟဲထီၣ်ဝဲလၢလီၢ်ကဝီၤဖဲန့ၣ်လီၤနီၤ. ဒီးခဲအံၤန့ၣ် တၢ်ဟဲတုၤဝဲဒၣ်ဖဲန့ၣ်လံနီၤ, ဟဲတုၤဝဲဒၣ်ဖဲ ကၠီၣ်မဲတီၤ ကၠီၣ်မဲကစၢၢ်ဝဲဒၣ် ရဲစခန်းနီၤ, အဝဲဒၣ် သုးပလံၤအသုးကလၢၤ ဟဲဒၣ်တုၤဝဲဖဲန့ၣ် အိၣ်ဝဲဖဲန့ၣ်လီၤနီၤ. ကန့ၣ်အသိးန့ၣ် ဖဲဝ့ၢ်မတၤထံခံကျၢၢ်ဆၢန့ၣ် ခဲအံၤန့ၣ် ဒ်သိးမ့ၢ်တၢ် September ဟးထီၣ်ဝဲအသိးန့ၣ် မ့ၢ်လၢ KTLA သ့ၣ်တဖၣ်န့ၣ် ထုးထီၣ် အဝဲဒၣ် ကးထံကါဝဲဒၣ်ကျဲန့ၣ်ဒီး ကးထံကါဝဲကျဲန့ၣ် ပှဲၤနံၤပှဲၤသီန့ၣ် အဝဲဒၣ်တၢ်ပာ်ပနီၣ်တအိၣ်နီတမံၤဘၣ်နီၤ. ကးထံကါ အဝဲဒၣ်ဒ်သိးပတဲန့ၣ် ကးထံကါဝဲမ့ၢ်တနွံဧါ 9 သီအသီ 10 ယါန့ၣ် ခဲအံၤတအိၣ်ဘၣ်နီၤ ကၣ်သၣ်မံၤနီၤ ခီပညီ အဝဲဒၣ် ကးတံၢ်အပှဲၤသီန့ၣ် တၢ်ပနီၣ်တအိၣ်နီတမံၤဘၣ်နီၤ. ဒီးဒုးသုးမီၤစိရိၤမ့ၢ်ဟဲထီၣ်န့ၣ် ကဘၣ်ကးတံၢ်ကါကဲဃဲနီၤ, မ့ၢ်လဲၤကျီၢ်မုၢ်ကျီၢ်ကျဲ ကမျၢၢ်ထံဖိကီၢ်ဖိအကျါ မ့ၢ်ဟဲဃုသ့ၣ်ညါတၢ် ဒီးကဒဲကဒဲ ပရံဘံဘူဒီးခးလိာ်သးအိၣ်ကဲန့ၣ် ကန့ၣ်သိးန့ၣ် နကးတံၢ်ခါန့ၣ်ဂ့ၤမးနီၤ, နဒုၣ်နဒါဒီး ကပူၤဝဲနၤက့နီၤ, နမ့ၢ်တကးတံၢ်ခါဘၣ်ဒီး တၢ်သ့ၣ်ညါတၢ်အဆၢဘၣ်နီၤ. အဝဲဒၣ်ကစီၣ်ဒီးလၢ KTLA ကးတံၢ် sorry လၢမုၢ်ခိၣ်န့ၣ် အဝဲဒၣ် KTLA ကးတံၢ်ခါဝဲဒၣ် အဝဲဒၣ် ကျဲမးနီၤ ကါကျဲ, မ့မ့ၢ်လၢခါန့ၣ် မ့ၢ်လၢ KNLA ခီန့ၣ် သ့န့ၢ်ဝဲဒၣ် ဒုးသုးမီၤစိရိၤတၢ်အီၣ်တၢ်အီက့နီၤ, ဒီး မ့ၢ်တၢ်ကစီၣ်န့ၣ် ပှၤတဲလၢကလံၤတၢ်နဟူဘၣ်နီၤ, တဲဒၣ်လၢဝဲဒၣ် KNLA သ့ၣ်တဖၣ်ဒီးတၢ်ဆှၢန့ၢ်ဒီးဒုးသုးမီၤစိရိၤတၢ်အီၣ်က့ဒီး တဘျီဒီး အတဲလိာ်သးယါခါယခီနီၤ, ယနၢ်ဟူဘၣ်ဒီးလၢ အဝဲဒၣ် ပှၤတဲလီၤလၢကလံၤကျါနီၤ, တဲဝဲဒၣ် KTLA နာ်က့န့ၣ် အတၢ်ဆှၢန့ၢ်ဝဲဒၣ် သုးတဒူၣ်အတၢ်အီၣ်က့နီၤ, ပဝဲန့ၣ် ခီပညီန့ၣ် သုးတဒူၣ်န့ၣ် သုးဖဲလဲၣ်ဒူၣ်သ့ၣ်ညါဘၣ်နီၤ, မ့ၢ်တဲဝဲလၢမ့ၢ်ဆှၢန့ၢ်ဒီးပယီၤတၢ်အီၣ်က့, ကန့ၣ်အဃိန့ၣ် ဖဲန့ၣ် အဝဲသ့ၣ်ကဒဲဒဲတဘၣ်သးဘၣ်ဒီး မ့ၢ်တဒူၣ်ဒီးဒူၣ်န့ၣ် ရ့သးဒီးဒုးသုးမီၤစိရိၤခဲလၢာ်ဒီးယၤတဘၣ်ဘၣ်နီၤ, အဝဲဘၣ်ဃးလၢသုးက့ 4 လီၢ်ကဝီၤတၢ်ကစီၣ်နီၤ စ့ၣ်ဝံသးကဲအဃိန့ၣ် တဲဘၣ်ပှၤယမိၢ်ပၢ်သရၣ်သမါန့ၣ်လီၤနီၤ, ဒီးတၢ်ဒုးကစီၣ်ဒုးအိၣ်ဝဲလၢ ယရခၢၣ်ကီၢ်စဲၣ်စ့လၢနၤစ့န့ၣ် အိၣ်မးနီၤ, ပှၤသ့န့ၢ်ဝဲဒုးသုးမီၤစိရိၤစခါက့ ခံမံၤတမံၤ ဒုးသုးမီၤစိရိၤသုးကျိၤဟဲထီၣ်န့ၣ်, ပှၤခးလၢကျဲတီၤန့ၣ် ဒုးသုးမီၤစိရိၤန့ၣ် သုးကျိၤပျိးဒီဘီဒီမးန့ၣ် ပှၤသ့ဝဲတၢ်စုကဝဲၤကျိန့ၣ်အါမးလီၤနီၤ. အဝဲမ့ၢ်တၢ်ကစီၣ်လၢသုးက့ 4 တကပၤန့ၣ်လီၤနီၤ, တၢ်ကစီၣ်ခဲလၢာ်ပှဲၤန့ၣ် စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ, တၢ်ဘျုး.